ဒါတၢ်မဲာ်ဆှး လါမးၡး 22 သီ မ့ၢ်ဝဲကီၢ်ပယီၤသုးမုၢ်ဒိၣ်အမုၢ်နံၤအဃိ ဒုၣ်ဒါတၢ်တိာ်ပာ်အိၣ်ဝဲလၢ ကထီၣ်ဒုးမၤနၢၤပျီန့ၢ်အဝဲအံၤတုၤန့ၣ်ဒီး ကဟ့ၣ်လၤဟ့ၣ်ကပီၤအသုးမုၢ်ဒိၣ်အမုၢ်နံၤ ဘၣ်ဆၣ်ဒ်အတၢ်မုၢ်လၢ်အသိး တလၢပှဲၤဘၣ်အမဲာ်ညါ ဖဲဃိၣ်လိာ်ကျိအကၢၢ်ခိၣ်ဒၣ်လဲာ် ဟဲယီၢ်လီၤဝဲတတုၤဒံးဘၣ်အဃိ သုးအါထီၣ်ကဒီးသုးတိ 33 တဘ့ၣ် ထီၣ်ဒုးကဒီးမၤနၢၤပျီ ကလံၤထံးနီၣ်တၢ် တကပၤသနာ်က့ တိဝဲတဖျိဒံးဘၣ်အဃိ တူၢ်ဘၣ်တၢ်မဲာ်ဆှးဒိၣ်ဒိၣ်မုၢ်မုၢ် န့ၢ်ဖျါဝဲတြၢၤကလာ်လၢ သုးခိၣ်မီၤလးအလံာ်ပူၤန့ၣ်လီၤ. သုးခိၣ်ကျၢၢ်မၤလးကွဲးလံာ်ဆူသုးတြိၤ 66 အခိၣ်အ့ကၠီၣ် ဒီးနးဗျဟး 66 1 62 63 အခိၣ်လၢအအိၣ် မ့ၢ်ဝဲဒ်အဖီလာ်အသိးလီၤ. ပဝဲတကပၤတၢ်ခးတၢ်အိၣ်သး တဘၣ်ဘျိးဘၣ်ဒါဘၣ်. သုးမုၢ်သံၣ်ဘိတဖၣ် တဘၣ်မၤဒ်တၢ်သိၣ်လိ မၤယုာ်အီၤအက့ၢ်အဂီၤအသိး, ဒ်တၢ်မၤလိလၢကၠိပူၤအသိးတဂ့ၤ. ဒုၣ်ဒါအဂံၢ်အဘါ 15 ဂၤန့ၣ် ပဒုးနဲၣ်ဂံၢ်ဘါ 50 ဒီး ပဒုးအီၤလၢ 100 ဘျဲၣ် 200 ဘျဲၣ်မ့ၢ်ဂ့ၤ, ဒုၣ်ဒါအဂံၢ်ဘါ 50 န့ၣ် ပဒုးနဲၣ်လၢ 100 ဒီး ပဒုးအီၤလၢသုးရ့ၣ်တရ့ၣ်ခံရ့ၣ် ဘၣ်ဆၣ်ပဒုးတန့ၢ်. ပခးစၢၤအီၤလၢကဘီယူၤလၢအဂ့ၤဖုၣ်စိၤခဲအံၤသနာ်က့ ပဒုးတၢ်အသဟီၣ်တအိၣ်, ပတၢ်လၢာ်ဘူၣ်လၢာ်စ့ၤအဂီၢ်တစှၤလၢၤဘၣ်, ပကပာ်ဂံၢ်ပာ်ဘါကန့ၢ်အဂီၢ်တဖျါလၢၤဘၣ်. အူအ့ကၠီၣ် ဖဲဘၣ်ကွၢ်ဆၢၣ်မဲာ် အလီၢ်တီခိၣ်ရိၣ်မဲဝဲ, ဒီးတန့ၢ်မၤတုၤအန့ၣ်, မူဒါအိၣ်လၢကဘၣ်မၤတုၤအန့ၣ်, မၤတမံၤမ့ၢ်တန့ၢ်မၤလၢအဂၤတမံၤ, မၤလၢတၢ်လီၢ်လၢအညီအလီၢ်. သုမ့ၢ်တမဲာ်ဆှးနာ်က့ မ့မ့ၢ်ယၤတဂၤ ယမဲာ်ဆှးဖးဒိၣ်လီၤ. တဘၣ်ဆ့ၣ်နီၤလၢတၢ်ဟးသးအဂီၢ်အပူၤတဂ့ၤ. သုဝဲသ့ၣ် သုအိၣ်ဒီးသုမုၢ်ပူၤ သုအသွံၣ်အထံ မ့ၢ်တအိၣ်လၢသုပူၤ, သုတၢ်သူၣ်ဆူၣ်သးဂဲၤ မ့ၢ်တအိၣ်လၢ ပှၤလၢသုဖီလာ်တဖၣ် ကသူၣ်ဆူၣ်သးဂဲၤဒ်လဲၣ်. သုဝဲသ့ၣ်သုပိာ်ထံဒ်သိးညၣ် ယံာ်လၢညါလၢ်, ဆ့ၣ်နီၤအီဝံၣ်စကံ ဖရၣ်ဒံး, သုမၢပှၤလၢသုဖီလာ်တဖၣ် ဆူန့ၣ်ဆူအံၤ သုတလိၣ်သူနီတစဲးဘၣ်. လၢယနီၢ်ကစၢ်န့ၣ် ယကတီၢ်ဖျါထီၣ်ဆူ ကိၣ်တ့ၣ်အူဒီး ဆူပှၤသးပှၢ်အအိၣ်, အဂ့ၢ်ဒ်သိးအံၤန့ၣ် ယကတီၢ်ဖျါထီၣ်တဘူၣ်ဘၣ်. ယမဲာ်သၣ်န့ၣ် ယအဲၣ်ဒိးကူးပျုၢ်အီၤလၢဒီန့ၣ်လီၤ. ယအဲၣ်ဒိးမၤသံလီၤယသးလံ, ဖဲ 27 သီ သုးမုၢ်ဒိၣ်အမုၢ်နံၤအံၤ ပကဒုးနဲၣ်တၢ်လိၣ်ထီၣ်ဖးထီၣ်ဒ်လဲၣ်. မ့မ့ၢ်အက့ၢ်အဂီၤ ပိာ်စၢ်ဒ်အံၤ, ဆူမဲာ်ညါသုးမုၢ်ဒိၣ်အတၢ်အိၣ်မူဆူညါ လီၤသူၣ်ဃၢသးဃၢဒိၣ်မးလီၤ. သုတလိၣ်သူနီတစဲးဘၣ်အဃိ, ယကဘၣ်ဟဲလၢယနီၢ်ကစၢ်လီၤ. မၤလၢတၢ်သူၣ်ဟူသးဂဲၤ, မၤသပှၢ်ပှၢ်တက့ၢ်. တၢ်လၢပလိၣ်ပဟ့ၣ်လံသုလံ, မ့ၢ်ဘၣ်တဲတၢ်ကတိၤအလၢာ် ပကမၢကဘီယူၤခးစၢၤပှၤလီၤ. ကျိသၣ်မျိာ်သၣ်တဖၣ် ကလၢာ် ပကမၢဒၣ်ဝဲမ့ၢ်န့ၢ်န့ၣ်ဘၣ်လံ. မၤအိၣ်ထီၣ်ကျဲအကလုာ်ကလုာ်, ဒီးမၤတက့ၢ်. တၢ်ခွဲးတၢ်ယာ်န့ၣ် တဘၣ်ပျဲပူၤအီၤနီတစဲးတဂ့ၤ. တၢ်တဝီအံၤ ယကဟဲခိးကွၢ်လၢယနီၢ်ကစၢ်လီၤ. မ့ၢ်တန့ၢ်န့ၣ် ပှၤလၢအထုးကွံာ် ပကထုးကွံာ်အီၤ, ဒီးတၢ်လၢပကြၢးမၤပကမၤန့ၣ်လီၤ. ပယိၤဒိၣ်တၢ်ဒုးအတၢ်ရဲၣ်တၢ်ကျဲၤ နဂါမ့ စစ်ဆင်ရေး အတၢ်မၤအၢမၤသီ ဖဲနဝတ အပယိၤဒိၣ်တၢ်ဒုးတၢ်ရဲၣ်တၢ်ကျဲၤန့ၣ် တၢ်မၤလၢတဖိးသဲစး, တၢ်မၤအၢအၢသီသီတဖၣ်, တၢ်ဟ့ၣ်ခွဲးဟ့ၣ်ဃာ်, ဟ့ၣ်စိဟ့ၣ်ကမီၤ အသုးမုၢ်သံၣ်ဘိတဖၣ်လၢလၢပှဲၤပှဲၤလီၤ. ဖဲနဝတသုးခိၣ်ဖိ လၢ်မံၤလီၤလၢတၢ်ဒုးအခါ ပှၤမၤန့ၢ်တၢ်ကွဲးနီၣ်တဘ့ၣ် လၢတၢ်ကွဲးနီၣ်အပူၤဘၣ်ဃး ပယိၤဒိၣ်တၢ်ဒုးတၢ်ရဲၣ်တၢ်ကျဲၤန့ၣ် တၢ, ကဘၣ်သူမံၤလၢ် သနူလၢဟီၣ်ကဝီၤခံ, တၢ်လၢပနာ်န့ၢ်တသ့လၢဟီၣ်ကဝီၤအပူၤတဖၣ် ပကဘၣ်မၤရှဲကွံာ်အီၤခဲလၢာ်. လၢတၢ်န့ၣ်အဃိ သုးမုၢ်သံၣ်ဘိတဖၣ် တပာ်ကဲပှၤကညီအလုၢ်အပှ့ၤလၢတၢ်နီတမံၤဘၣ်. ဖဲ 1992 နံၣ် လါမးရှးအပူၤ သုးက့တၢ အလီပျံၤနီၣ်ဂံၢ် 1, 11 မုၢ်နံၤဆၢကတီၢ် 1163 ဝးတဘ့ၣ် ပာ်ဖျါထီၣ်ဝဲ ခမရ 318 သုးရ့ၣ်နုာ်လီၤဖၣ်အၣ်ကီၢ်ဆၣ် ဟီၣ်ကဝီၤ ဖီၣ်ပီၣ်တၢ် ကိးဃုာ်ဝဲတုၤလၢပိာ်မုၣ်ဖိဆံးအိၣ်သ့ၣ်တဖၣ်န့ၣ်လီၤ. လၢသုးခိၣ်ကၠံၣ်အီၣ်အလံာ်ကွဲးနီၣ်အပူၤ ဖဲ 1992 နံၣ် လါယူၤနံၤအါရံၤ 14 သီ က့ဒိၣ်ခံတၢ်ဒုးအဆၢကတီၢ် ပိာ်မုၣ်လွံၢ်ဂၤ ဃ့ၢ်ပူၤဖျဲးထီၣ် ဒီးဟဲတုၤဆူပကျါ ဖဲက့ဒိၣ်ခိၣ်ဆၢလး ညၣ်ဂုၢ်က့ ပပှၤသံကွၢ်သံဒိၣ်ဒီး အတၢ်ဒီးအဝဲသ့ၣ်စံးဆၢဝဲ ဒုၣ်ဒါဒုးအနီၣ်ဂံၢ်နီၣ်ဒွးဖးအါညါ အမဲာ်ညါတဲဝဲလၢပှၤပိာ်မုၣ်အဂၤ 400 ဂၤညါ ဒုၣ်ဒါမၢအဝဲသ့ၣ်ယိးကျိဖးဒိၣ် ချံတဂၤသၢဖျၢၣ် ယိးဝဲမ့ၢ်တန့ၢ်မၤတရီတပါဝဲဝံၤ ခးသံကွံာ်ဝဲန့ၣ်လီၤ. အဝဲသ့ၣ်စံးဝဲ ထံၣ်ဝဲလၢအမဲာ်န့ၣ်ခံဂၤလီၤ. ပိာ် ပိာ်မုၣ်လွံၢ်ဂၤအံၤ ခီဖျိတူၢ်ဘၣ်ဒုၣ်ဒါတၢ်မၤအၢမၤနး နာ်ကဲၣ်ဆိးအဃိ တမဲာ်စှၤဝဲလၢၤဘၣ်ဒီးတဲဝဲပျီပျီခဲလၢာ်လီၤ. အဝဲသ့ၣ်ဘၣ်ပိာ်ဒုၣ်ဒါအခံ မုၢ်ဆါခီဝံၤ ဝံတၢ်တုၤမုၢ်နၤခီ နဝတအသုးတဖၣ်မံဃုာ်ဝဲသ့ၣ်လီၤ. တဲဝဲသုးအဂၤ 30 န့ၣ် ပာ်န့ၢ်ဝဲပိာ်မုၣ်ယဲၢ်ဂၤလၢကဘၣ်မံဃုာ်ဝဲလီၤ. ပိာ်မုၣ်လၢဟဲဃ့ၢ်တဖၣ်တၢ မလါရွှ့ၣ် သးနံၣ် 20 ပယီၤမုၣ်, ခံ နီၢ်မးဆိၣ် 30 နံၣ် ကညီဖိ, သၢ နီၢ်အ့သါ 19 နံၣ် ကညီဖိ, လွံၢ် တီသူမုၣ်တဂၤလီၤ. သုးတဒူၣ်လၢအဝဲသ့ၣ်ပိာ်ဘၣ်အခံန့ၣ်မ့ၢ်ဝဲ နဘျါဟး 66 န့ၣ်လီၤ. လၢတၢ်န့ၣ်အဃိ နဘျါဟးအဂၤတဖၣ် တကးဘၣ်ဒုၣ်ဒါအသုးဟူးဂဲၤတၢ်လီၢ်လၢအဂၤတဖၣ် ပနာ်လၢတၢ်ကဟးကိးပိာ်မုၣ်တဖၣ်ဒီး မၤဝဲဒ်အံၤစ့ၢ်ကီးန့ၣ်လီၤ. သုးဖိစီၤဟဲလၢာ် ခဲအံၤသုးခိၣ်ဟဲလၢာ် စံးစ့ၢ်ကီးဝဲ ဖဲကလီၤဂီၤန့ၣ် ဒုၣ်ဒါအိၣ်လီၢ်ခံမဲာ်ညါ ကပၤခဲလၢာ်အဃိ အဝဲသ့ၣ်ဘၣ်တၢ်ရဲၣ်လီၤအသုးတၢ်ပူၤတပူၤ ခံဂၤကွၢ်မဲာ်ညါ တဂၤလီၢ်ခံတဂၤထီဘိလီၤ. မ့ၢ်လၢဒုၣ်ဒါသုးကျိဖးဒိၣ်တဖၣ်အါအါဂီၢ်ဂီၢ်အဃိ သ့ၣ်မုၢ်ဝၣ်ဘိတဖၣ် ကၤလီၤဘျဲၣ်လီၤဂာ်ဒ်ပှၤဖဲးခုးလီၤ. ဒုၣ်ဒါဒီးတဲာ်ကွံာ်ပပှၢ်တဘျီ တံာ်တာ်လွံၢ်သီဘၣ်ဆၣ် သုးခိၣ်လီဝါဒံဟ့ၣ်လီၤတၢ်ကလုၢ် လၢတဘၣ်ဂုာ်က့ၤခံလ့ၤတက့ၢ်ဘၣ်အဃိ လွံၢ်သီဝံၤအလီၢ်ခံ ပှၤကညီဒုးဖျိးဒုၣ်ဒါ ဒီးဖီၣ်လိာ်အစုန့ၢ်က့ၤလီၤ. ခါဖဲန့ၣ် အဝဲသ့ၣ်အိၣ်ဘူးအိၣ်တံၢ်ဒီးဒုၣ်ဒါ ဖဲမုၢ်ဆါခီအဆၢကတီၢ် တၢ်ဒုးဆူၣ်ဖဲမုၢ်နၤခီ တၢ်ဒုးလီၤယၤတၢ်ဘှ့ၣ်တၢ်ဘှီးအဆၢကတီၢ် အဝဲသ့ၣ်နၢ်ဟူ ပိာ်မုၣ်တဖၣ် ကိးပသူလၢအကလုၢ်ဖးဒိၣ်တဘျုးဂၤညါ မ့ၢ်လၢတၢ်ဘှ့ၣ်တၢ်ဘှီးအဃိ နၢ်ဟူတၢ်ကလုၢ်ရှဲရှဲလီၤ. မိၢ်မိၢ်ဧၢ ပၢ်ပၢ်ဧၢ ယတူၢ်တပှဲၤလၢၤဘၣ်. အဝဲသ့ၣ်နာ်လၢတၢ်ဒုးလီၤယၤအဆၢကတီၢ် ဒုၣ်ဒါအသုးတဖၣ်မံဃုာ်ပိာ်မုၣ်တဖၣ်အါဂၤ ပိာ်မုၣ်တဖၣ်တူၢ်တန့ၢ်လၢၤဘၣ်အဃိ ကိးပသူဝဲလီၤ. ပပှၤထီၣ်သဖိတၢ်လွံၢ်သီတသီ ဒုၣ်ဒါအပှၤသ့ၣ်ဖးကွံာ် အဝဲသ့ၣ်ထီၣ်န့ၢ်ကဒါက့ၤတၢ်လီၢ် ဒုၣ်ဒါလီၤပြံလီၤပြါ ပပှၤလဲၤထီၣ်ရှဲက့ၤတၢ်လီၢ်အခါ ထံပိာ်မုၣ်အစိၣ်အိၣ်တ့ၢ်ခံဂၤ တၢ်ကူတၢ်ကၤတအိၣ်လၢအလိၤနီတမံၤဘၣ်. တၢ်ကးဘၢအီၤလၢသ့ၣ်ဒ့န့ၣ်လီၤ. တဂၤကအိၣ်ဒၣ် 16 နံၣ်, အဝဲတဂၤအနုၢ်တထီၣ်ဂ့ၤဂ့ၤဒံးဘၣ်, ဘၣ်သ့ၣ်သ့ၣ်ကအိၣ်ဒၣ် 14 နံၣ်လီၤ. ပပှၤထီၣ်ရှဲက့ၤဒွဲၣ်ဒ့ၣ် စိဘီ ဘိစိအဘၢၣ်စၢၤ ပိာ်မုၣ်အိၣ်တ့ၢ်မူဒံးခံဂၤ, မုၢ်ပှၢ်တဂၤကအိၣ်အနံၣ် 30 ဘျဲၣ်, အိၣ်လၢကီၢ်လူခိၣ်, အဝဲတဂၤကအိၣ် 22 နံၣ်, မုၣ်ကနီၤအိၣ်လၢကမါမိၢ်, တဲဝဲသးအိၣ်မူတမုာ်လၢၤဘၣ်, ကမၤသံလီၤအသးလီၤ. ဘၣ်ဆၣ်ပပှၤသုးဖိတဖၣ် တဲဟ့ၣ်ဂံၢ်ဘါအီၤဒီးကဟုကယာ်က့ၤအီၤလီၤ. စုကဝဲၤဒိၣ် သုးခိၣ်ကတိၤစ့ၢ်ကီး ထံၣ်ဘၣ်ဝဲပိာ်မုၣ်အစိၣ်တနီၤ တၢ်ကူတၢ်ကၤစ့မိၢ်ဝါတဖၣ်န့ၣ်လီၤ. လၢနီၢ်တၢ်တကပၤစ့ၢ်ကီး ဖဲ 1992 နံၣ် လါမၢ်ၡးအပူၤ ပှၤဝံတၢ်ဖိလၢဘုဘီစိ ဟဲဃ့ၢ်ဖျိးဆူတၢၢ်ကွဲၤဒူ သုးကျိၤအကျါ ခံဂၤတဲဝဲလၢဒုၣ်ဒါအဂံၢ်အဘါကအိၣ် 700 ဂၤ, ဒုးယၤခိၣ်အိၣ်ခံဂၤန့ၣ်, ပှၤဝံတၢ်ပိာ်မုၣ်အိၣ် 200 ဂၤ အိၣ်ဒီးဟီၣ်ဒီးယၢၤလီၤ. ဒုၣ်ဒါလၢအထီၣ်နီၢ်တၢ်တကပၤ မ့ၢ်ဝဲသုးတြိၤ 33 လီၤ. လၢလဲၣ်ဒိၣ်ကီၢ်ဆၣ်ပူၤစ့ၢ်ကီး ခလရ 60 အပှၤသုးခိၣ်စိ တ့ၢ် ဖီၣ်ဝဲပိာ်မုၣ်ထဲ တီကၠီပီ သဝီတဖျၢၣ်အပူၤ ပိာ်မုၣ်အဂၤ 10 လီၤမၢ်ကွံာ်ဝဲခဲလၢာ်လီၤ. တုၤမ့ၢ်ဒုၣ်ဒါထီၣ်ဒုးတၢ်ဝံၤ ပိာ်မုၣ်လၢအသူဝဲလၢတၢ်ဒုးပျီတဖၣ် က့ၤတုၤလၢကစၢ်အလီၢ်အကျဲ ပူၤဂၤပူၤဂၤ အါတက့ၢ်လၢတၢ်မၤတရီတပါအဝဲသ့ၣ်လၢတဖျၢၣ်လၢအတီၢ်ပူၤဝံၤမး တၢ်မၤသံကွံာ်အီၤလီၤ. ပယိၤဒိၣ်တၢ်ရဲၣ်တၢ်ကျဲၤဟူးဂဲၤလၢပကီၢ်သူလ့ၤဟီၣ်ကဝီၤအပူၤလၢ 6 လါအတီၢ်ပူၤ မၤထီဒါပှၤဂ့ၢ်ဝီခွဲးယာ် ပထၢဖှိၣ်န့ၣ် မ့ၢ်ဒ်အဖီခိၣ် စရီသ့ၣ်တဖၣ်အသိးန့ၣ်လီၤ.